ဟါလၢအဂ့ၤ တမူတကိးသ့ၣ်တဖၣ်တဘျီကဒီးနီၤ, တၢ်ခါအံၤန့ၣ် ယဟဲတုၤလၢပဖံတဂၤအံၤအအိၣ် ပကိးဝဲဒၣ်မံၤလၢဖံနီၢ်ဂီၤတ့ၣ်, ဖံနီၢ်ဂီၤတ့ၣ်န့ၣ် အိၣ်ဝဲဒၣ်လၢသဝီမၤအိၣ်ကျိနီၤ, သဝီမၤအိၣ်ကျိအဃိသတးဒီးန့ၣ်ဒီး ကိးထံၣ်ဖိဝံသးစူၤလီၤ. ကိးထံၣ်ဖိနီၤ, ပှၤကိးယၤနီၤပှၤ, အဝဲ အိၣ်ဝဲဒၣ်လၢသဝီမၤအိၣ်ကျိနီၤ, ပဟဲကၠီၤန့ၢ်ဝဲဒၣ်ပဖံနီၢ်ဂီၤတ့ၣ်န့ၣ် အဝဲဒၣ်ဘုသးသၢတဲဒီးတၢ်အီၣ်တၢ်အီသ့ၣ်တဖၣ် ဒ်သိးဒီးယဟးမၤစၢၤပှၤဖှီၣ်ပှၤနးဒၢးတဖျၢၣ်အဂီၢ်န့ၣ်လီၤနီၤ. အဃိသတးဒီးန့ၣ်နီၤ ပှၤလၢအမၤစၢၤတၢ်တဘျီအံၤန့ၣ် ပကိးဝဲဒၣ် အိၣ်ဝဲဒၣ်ဒူၣ်ဖိထၢဖိသၢဒူၣ်နီၤ, တိခိၣ်တဒူၣ်န့ၣ် စီၤဒီးကူပၢ်ဒီးပှၤဟံၣ်ဖိဃီဖိ, ခံဒူၣ်တဒူၣ်န့ၣ် တံတူၣ်ဒီးပှၤဟံၣ်ဖိဃီဖိ, သၢဒူၣ်တဒူၣ်န့ၣ် တံဖိဒီးပှၤဟံၣ်ဖိဃီဖိနီၤ, အဝဲဒၣ်အိၣ်ဝဲဒၣ်လၢဝ့ၢ် Saint Paul နီၤ လၢ Minnesota, အဝဲဒၣ်ဟ့ၣ်ဝဲဒၣ်တၢ်မၤစၢၤတဘျီညါအံၤန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်ဒူၣ်ဖိထၢဖိသၢဒူၣ်အံၤဒိၣ်မးနီၤ လၢဆှၢဃီၤဝဲဒၣ်တၢ်မၤစၢၤလၢပဖံတဂၤအံၤအဂီၢ်နီၤ. ဖံနဲဒၣ်နအိၣ်ပှဲၤနံၣ်လံလဲၣ်, နအိၣ်ပှဲၤနံၣ်လံလဲၣ်, ယၤဝဲဘၣ်လၢၤဘၣ်, ယၤဘၣ်ဘၣ်နီၤ, 80 ဘျဲၣ်ဘျဲၣ်အိၣ်နီၤ, ဘၣ်နီတမံၤဘၣ်နီၤ, အဝဲအံၤန့ၣ်ဒီး ပကတဲတ့ၢ်မးလၢပဖံန့ၣ် အတၢ်အိၣ်ဆူၣ်ချ့ 80 ဘျဲၣ်, မ့ၢ်ပဖံန့ၣ် အတၢ်အိၣ်ဆူၣ်ချ့ဒုးတဂ့ၤလၢၤဘၣ်, ဘၣ်လဲၣ်, မ့ၢ်ပိာ်လၢ မ့ၢ်ယဲဒၣ်နာ်က့တယံာ်ဘၣ်ပိာ်က့လီၤ, ပကပိာ်ဒ်သိးသိးနီၤ, မ့ၢ်ပိာ်ဒ်သိးသိးခဲကီး, အဃိသတးဒီးန့ၣ်ဒီး ပဆိကမိၣ်သးလၢပတမၤယံာ်မၤထီလၢၤဘၣ်နီၤ, ပဖံ ခိၣ်ဝါက့ၤ ယဲဒၣ်ယခိၣ်ဝါက့ၤ, ယကတဲကတၢၢ်ဆိတၢ်စဲးဖိနီၤဖံနီၤ, အမၤဘၣ်ဘၣ်တၢ်ပှၤကညီထံၣ်ဘၣ်အါဂၤအါမံၤလီၤ, ပဖံတၢ်အိၣ်ဆူၣ်ချ့တဂ့ၤတဘၣ်နီၤ, ပကွၢ်ဆၢထၢၣ်မးန့ၣ် တအဲၣ်ကျၢၤလၢၤဘၣ်, ဒီးတနံၤညါဒီး ယဟဲစ့ၢ်ကီးဒီး ပအဘတီယီၣ်ထိနီၤ, အဝဲဒၣ် အကဲဝဲဒၣ်ပှၤဟဲပၠးယၤလၢဒွဲၣ်တဖျၢၣ်အံၤ တဲဝဲဒၣ်ဖံတဂၤလိၣ်ဘၣ်ဝဲဒၣ်တၢ်မၤစၢၤသပှၢ်ကတၢၢ်, အဃိဒီးတဲတၢ်မံၤမံၤယၤ မ့ၢ်ဘၣ်လၢနၤမး, မၤဘၣ်ဒီးစံးဘျုးက့ၤလၢ ဖံနီၤ, ဖံနီၤ, ဘၣ်စံးဘျုးလၢဖံအဂီၢ်လီၤ, အကစၢ်တဘၣ်ဒီး ကမၤသ့လၢၤဘၣ်ဒီး စံးဘျုးလၢ ဒီးမုၢ်ဖါတံၢ်န့ၣ် လၢဟဲမၤဘူၣ်လီၤဖံဒါဒီး ဟ့ၣ်လၢမၤထီၣ်အီၣ်ထီ ဒီးဖိဒီးလံၤ တုၤညါဒီး, မ့ၢ်မ့ၢ်မ့ၢ် တၢ်ဘျုးလီၤ, အဝဲန့ၣ်နီၤ မ့ၢ်ဝဲဒၣ် ပအဘတီ အတၢ်ဆိၣ်ဂ့ၤဆိၣ်ဝါက့ၤပှၤလၢအမၤစၢၤတၢ်သ့ၣ်တဖၣ်, မ့ၢ်ညါသးခုယၤန့ၣ်ဒၣ်, သးခုဧါ, ကျၢၤကျါလီၤ, ဘၣ်ဒီးတနာ်ဝဲဒၣ်တဟူလၢၤဘၣ်, ဘၣ်နီတမံၤဘၣ်နီၤ, တဘၣ်နီတမံၤဘၣ် တနၢ်ဟူဘၣ်ဆိ, တၢ်လၢပအဲၣ်ဒိးတဲဃီန့ၣ်ဒီး အဝဲဒၣ်တၢ်ဖိတၢ်လံၤတၢ်မၤစၢၤသ့ၣ်တဖၣ်န့ၣ် ဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်လံန့ၣ်လီၤ. အဃိသတးဒီးဆိကမိၣ်သးလၢ ပကမၤကတၢၢ်က့ၤ ပတၢ်ဂီၤမူတနံၤညါအံၤ ခဲခဲအံၤလီၤနီၤ, ပစံးဘျုးစံးဖှိၣ်ပှၤလၢအမၤစၢၤတၢ်ကိးဂၤ, တၢ်ဘျုးလီၤ.